Alright, ခဲကမၤဝဲဒၣ် reaction လီၤလီၤဆီဆီတယုၢ် လၢမ့ၢ်ဝဲဒၣ် Dark Cools နီၤ. အီၤဒီးအဝဲသးဝံၣ်ဒၣ်ဒီး အါတက့ၢ်လၢတမ့ၢ်လၢ rap ထဲန့ၣ်တၢ်ဘၣ်, အတၢ်သးဝံၣ်န့ၣ်ဒီး pop လၢယိယိဖိလီၤမး bro. ပှၤလၢနအဲၣ်ဒိး မ်ကမ့ၢ်ဝဲယၤ, ပှၤလၢယအဲၣ်ဒိး မ့ၢ်တနာ်တဂၤ, မ့ၢ်တနာ်ယၤလဲၣ်သ့ကွၢ်ယမိၢ်ပၢ်, ယအဲၣ်နဒိးထဲလဲၣ်နကသ့ၣ်ညါ, တဲလၢမိၢ်ပၢ်ဘၣ်ဃးယၤလဲၣ်န့ၣ် bro, အဝဲဒၣ်ဝဲတဲပၠးမိၢ်ပၢ်ခဲလၢာ်လီၤနီၤ. Okay. ကနၣ် ကနၣ် ကနၣ်လၢဖျၢၣ်အယဲၢ်န့ၣ်. ဖဲလၢတချုးနမံၤအခါ ကိးန့ၢ်ယၤဖိ ယကသးဝံၣ်မံၤ တၢ်အဲၣ်ဒိးလၢနဂီၢ်ဒ်အံၤ ထီဒ့အထီမံၤလၢမုၢ်နၤဆၢကတီၢ်မံၤ မ်ဘၣ်ယနၢ်ကိးဘျီ ဆံးမးလဲၣ် ပထံၣ်လိာ်သး အိၣ်ခိးန့ၢ်ယၤ ပှဲၤဒီးတၢ်အဲၣ်အါ မ့ၢ်ယဒီးနၤတလဲၤဘၣ်ဆါ ယသးဖိယတီဒီးနၤ နၤယၤလၢနသးဒီးဝံသးစူၤတီ ဒီး ဘၣ်သးတဲမံၤလဲၣ် bro. ယတဲတဘၣ်ဘၣ် bro. တဲတဘၣ်နီၤ တၢ်တယံာ်ဒီး ယကွၢ်ဒီး ဘၣ်ကနၣ်စဲးကနၣ်တကုာ်ဒီး ယတီဒီးနၤ နၤယၤလၢနသးဒီးဝံသးစူၤတီဒီးယၤ တၢ်အဲၣ်ဧၢ နမ့ၢ်အိၣ်ဘၣ်လၢယဂၢၢ်ထံး ဒီးတနၤယကဖီဂုာ်တံၢ်နၤ ပှၤလၢနအဲၣ်ဒိး မ်ကမ့ၢ်ဝဲယၤ ပှၤလၢယအဲၣ်ဒိး မ့ၢ်တနာ်တဂၤ မ့ၢ်တနာ်ယၤလဲၣ်သ့ကွၢ်ယမိၢ်ပၢ် ယအဲၣ်နဒိး ထဲလဲၣ်နကသ့ၣ်ညါ ဖဲလၢနယနဲၣ်ဒီးယၤခါ မၤလိနနၢ် ဒိကနၣ်နမိၢ်ပၢ် သးဝံၣ်ယိယိလီၤနီၤဝဲနီၤ ဖဲလၢတချုးနမံၤအခါ ကိးန့ၢ်ယၤဖိ ယကသးဝံၣ်မံၤ နန့ၢ်နဃံလၤ နန့ၢ်နလီၤအဲၣ် ယအဲၣ်ဒိးတဲ အတၢ်သးဝံၣ်ဒီး ယကနၣ်အယိဒိၣ်တစဲးမး bro. အဖျၢၣ်လီၤဆီဒၣ်တၢ်န့ၣ် ယကနၣ်န့ၣ်အဖျၢၣ်န့ၣ် ယိတလၢမး အထဲသ့ၣ် တၢ်လဲၣ် bro. အကဲ အမၢမး အမၢခါ တၢ်မ့ၢ်အီၤဒီး တဂ့ၢ်ဃီမး တဂ့ၢ်ဃီ တၢ်ခဲလၢာ်န့ၣ် ကဘၣ်အိၣ်ဒီးထီၣ်လီၤ ဘၣ်သ့ၣ်အထဲအ melody န့ၣ်နီၤ. Okay. တချုးနမံၤအခါ ကိးန့ၢ်ယၤဖိ ယကသးဝံၣ်မံၤ နန့ၢ်နဃံလၤ နန့ၢ်နလီၤအဲၣ် နကမှံထီတကဲ ယသးဘိကလီတဲာ် ဘူးထီၣ်လွံၢ်ခံဘ့ၣ် ဟးယူၤဝဲဝီၤ ယတဆ့မ့ၢ်အိၣ်ကက့ၤယူၤဆူနဃၢၤ အိၣ်မူန့ၣ်ယိယိ ကနၣ်နမိၢ်မိၢ် မၤနၢ်ဖိလိၤလိၤ အိၣ်ယဖီဖိ ယတၢ်အဲၣ်ဒိးလၢနဂီၢ် တလီၤစးနီတဘျီ တဲနလိၤလိၤ တဲနဘျၢဘျၢ ယအဲၣ်နၤတီတီ ဘၣ်လၢအိၣ်ဒီးနၤ ဖဲဒံၣ်စဲဘၢၣ်လါ ဘၣ်သးဖီအုးနၤ ဖဲလၢတၢ်ခံခါ ဘၣ်သး ဘၣ်သး ဘၣ်သးအိၣ်နကပၤ ဘၣ်သး ဘၣ်သး ဘၣ်သးဖီဟုတံၢ်နၤ ထီဒ့အထီမံၤလၢမုၢ်နၤဆၢကတီၢ်မံၤ မ်ဘၣ်ယနၢ်ကိးဘျီ ဆံးမးလဲၣ် ပကထံၣ်လိာ်သး အိၣ်ခိးန့ၢ်ယၤ ပှဲၤဒီးတၢ်အဲၣ် ပှၤလၢနအဲၣ်ဒိး တၢ်တကုာ်ဒ်ကနၣ်မုာ်ဒိၣ်ယဲ ပှၤလၢယအဲၣ်ဒိး တၢ်မ့ၢ်ပိာ်ဖုတကုာ်န့ၣ် တကုာ်လီၤ မ့ၢ်ပိာ်ဖုန့ၣ် မ့ၢ်တနာ်ယၤလဲၣ်သ့ကွၢ်ယမိၢ်ပၢ် ယအဲၣ်နဒိး ထဲလဲၣ်နကသ့ၣ်ညါ ဖဲလၢနယနဲၣ်ဒီးယၤခါ မၤလိနနၢ် ဒိကနၣ်နမိၢ်ပၢ် ဖဲလၢတချုးနမံၤအခါ ကိးန့ၢ်ယၤဖိ ယကသးဝံၣ်မံၤနၤ အတၢ်ဒုး ဘၣ်တဲ ယိယိဖိလီၤမး တၢ်သးဝံၣ်ယံၤ ပှၤသးစၢ်ဖိလၢထီၣ်လၢခံတဖၣ်အံၤန့ၣ် အသးဝံၣ်ဒၣ်အါတက့ၢ်လၢရဲၣ်လၢချ့မနုၤလဲၣ် ဒါခူတဂၤန့ၣ် ယကွၢ်အါတက့ၢ်အဝဲသးဝံၣ်ဒၣ်ယိယိလီၤ ဒုးကနၣ်နၤတယုၢ်လီၤမး တၢ်တယုၢ်န့ၣ် တၢ်တပိာ်ဘၣ် အိၣ်တယုၢ်န့ၣ် ဘၣ်သ့ၣ်နကနၣ်ဘၣ် အတၢ်ဖးပိာ်ညါသးဝံၣ်တၢ်လဲၤမယံၤစံမး အကဲ for you မး တၢ်သးဝံၣ်ခိၣ်တီန့ၣ် ပကလဲၤကနၣ်နီၤ နကရ့ၣ်ဆံးလဲၣ်မုၢ်ကဒါယံၤ bro. ပှၤယဒုး ဟ့ၣ်ဖဲ 8 သ့နီၤနီၤ 8 နီၤ ဝ့ၢ်နဟ့ၣ် 8 ညါ ယဟ့ၣ် 8 တအိၣ်ဘၣ်တၢ်ယံၤဒီး တၢ် ကနၣ်မုာ်ခဲလၢာ်လီၤ. ကနၣ်မုာ်ခဲလၢာ်နီၤ. တၢ်တယုၢ်ဒီး ယကဟ့ၣ်ဖဲ မုၢ်ကတယုၢ်ဒီး ယကရ့ၣ်အီၤဖဲ ဃုလီၤနီၤ, ယကဟ့ၣ်အီၤဖဲဃုလီၤဘျီ. ကနၣ်လၢတၢ်ယုၢ်နီၤ, တၢ်တယုၢ်ဒီး hit song လီၤမး. ယစးထီၣ်သ့ၣ်ညါဒါခူန့ၣ်လၢတၢ်သးဝံၣ်တယုၢ်အဃိမး. ဘၣ်မနုၤအဃိလဲၣ် အဝဲသးဝံၣ်တွဲလၢ MJC အဃိန့ၣ် ပှၤသ့ၣ်ညါအါထီၣ်သ့ၣ် ယဆိကမိၣ်သ့ၣ်အပၣ်အံၤမး. တၢ် MJC ဒၣ် ဒိၣ်ထီၣ်သီခဲန့ၣ် ပှၤစဲးကွၢ်လီၤ. တၢ်ဒ့ဘူၣ်ခဲဒ်သိးနီၤ. နကနၣ်ပျဲလၢတၢ်တယုၢ်လီၤ နကရ့ၣ်မၤသးလဲၣ်မး. တၢ်ယုၢ်ဒီးယမၤ reaction ဝံၤတဘျီလံမး, လၢ Justice ဒၣ် channel န့ၣ်. တဂၤလီၤန့ၣ် တၢ်တဂၤလီၤ ဒါခူသီမး bro. ဃံထီၣ်စဲး. One, two, three, four ကလဲၤတုၤလၢနအိၣ် မ့ၢ်လဲၤတုၤလၢနအိၣ် ကနၢမူနဘီပာ်ဖိ မ့ၢ်ဘံနသ့ၣ်ညါလံ ယဲနၤဒိးတံၢ် တလိၣ်နလီၤမဲာ်ထံ တမၤခူသူၣ်တၢ်နလီၤခံ နမ့တမ့ၢ်ယတၢ်အဲၣ်ဆိကတၢၢ်ဘၣ်ဆၣ် တလိၣ်ဘၣ်ယခုၣ်မံၤမဲာ်လါစဝါ နညါလိၣ်ဘၣ်ထံသိး နယဲလိၣ်ဘၣ်နၤ လၢပှဲၤလံနမ့ၢ်အိၣ်ဖဲလၢယကဘၣ် မၤလၢဂ့ၤကတၢၢ် တၢ်တယုၢ်မး bro, တၢ်တယုၢ်ခဲခဲန့ၣ် ဘူးကထီၣ် million လံ bro. ဃိးကလီလံခဲ bro, ဃိးကလီဘျဲၣ်လံဒဲး bro. နကနၣ်ဘူးဘၣ်ဘၣ် ယဆိကမိၣ်, ယဆိကမိၣ်နကနၣ် ပှၤတီၢ်ထီၣ် ယဆိကမိၣ်နကနၣ်ဟူဘၣ်တဘျီတဘျီနီၤ, တပာ်သူၣ်ပာ်သးဘၣ် ယဆိကမိၣ်န့ၣ် တၢ်ဖးပိာ်ညါ bro သးဝံၣ်ခဲခဲန့ၣ် TikTok ပှၤ Facebook ပှၤထီၣ်ဒီဒူၣ်လီၤခဲ. တၢ်တကုးနကနၣ်မၤသးလဲၣ် အဝဲသးဝံၣ်တကုး bro. ဒါခူသးဝံၣ်တကုးမး. ယကနၣ် မုာ်လီၤ. လၢယဂီၢ် လၢနဂီၢ် ဟ့ၣ်လီၤသးနီၢ်နီၢ်လၢနဂီၢ် ထီဘိယသးတီလၢနဂီၢ် မၤယဲကိးနံၤလီၤ. One, two, three, four ကလဲၤတုၤလၢနအိၣ် မ့ၢ်လဲၤတုၤလၢနအိၣ် ကနၢမူနဘီပာ်ဖိ မ့ၢ်ဘံနသ့ၣ်ညါလံ ယဲနၤလီၤတံၢ် တလိၣ်နလီၤမဲာ်ထံ တမၤခူသူၣ်တၢ်နလီၤခံ Fuck at me now, baby, fuck at me. တၢ်တဂၤသ့ၣ်ညါ bro, သ့ၣ်ညါမ့ၢ်တဂၤ MJC မး bro. ခဲခဲအံၤန့ၣ် MJC န့ၣ် ပှၤသးစၢ်ဖိသၣ်အိၣ် ပှၤပာ်လၢ number one လီၤ bro. ဘၣ်ဃးလၢ new school န့ၣ် တုၤလၢယၤမးယသ့ၣ်ညါဒံး bro. တုၤလၢနၤမးနသ့ၣ်ညါဒံးမး. ယ bro န့ၣ် တကနၣ်ကြီ new school ဘၣ်မး ယတဲသုစံးလီၤ. ယၤနာ်က့ ယတကနၣ်ကြီ new school ဘၣ်. နာ်က့ MJC ဒီး အဝဲဟံးအလဲလၢ new school န့ၣ် အဝဲဟံးမူဒါလၢလၢပှဲၤပှဲၤလီၤမး. အဃိန့ၣ် MJC န့ၣ် အီၤလၢအကစၢ်ဒၣ်ဝဲအ character လၢအကစၢ်အလဲန့ၣ် perfect လီၤမး. နပာ်လၢ number one သ့ၣ်တကမၣ်ဘၣ်မး bro. Fuck at me now, baby, fuck at me. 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 တၢ်သးဝံၣ်တဂၤ MJC မ့ၢ်သးဝံၣ်ဒၣ် bro နကနၣ်တဝီတယၤတဘၣ်ဘၣ်. တၢ်သးဝံၣ်ဘၣ်ကနၣ်ဝီလၢ 10 20 မး တယၤဘၣ်ဒိၣ်ထီၣ်လီၤ. ယကနၣ်ယိၤမ့ၢ်ယိၤကျါ မ့ၢ်ကီၤလၤ တၢ်န့ၣ် forget me now, baby, forgive me မး. သးမ့ၢ်နီၣ်ယၤတဂ့ၤ ပျၢ်ယတၢ်ကမၣ်မး ခီမ့ၢ်မၤကမၣ်ဝဲဒၣ်မ့ၢ်အိၣ်န့ၣ်. ဒီးယုၢ်လီၤတၢ်တမီၢ်ဘၣ်. တထံလီၤ bro. ပှၤတၢ်တခါအံၤ မ့ၢ်ဘၣ်တဲလီၤဂာ်မနုၤဒ်လဲၣ်နီၤ, မ့ၢ်အလီၤဂာ်ထိၣ်ကွၢ် အကဲ တၢ်သ့တၢ်ဘၣ်တမံၤမး. တၢ်သ့တၢ်ဘၣ်တမံၤလီၤ bro. ဒုးအိၣ်ထီၣ်ဝဲလၢ အကစၢ်ဒၣ်ဝဲ create ဝဲလီၤ bro. အလီၤဆီလီၤ bro နဝဲဒၣ် မ့ၢ်သီန့ၣ်လီၤဆီလီၤ bro. ပှၤတသးဝံၣ်ဒ်သိးနီတဂၤဘၣ်အီၤန့ၣ်နၤ special one လီၤ bro. အလံလါ character သ့ၣ် bro. ခီပညီန့ၣ် အဝဲမၤတုၤလၢပှၤဘၣ်သးကနၣ်မး ပှၤအိၣ်ခိးကနၣ် ပှၤသးဝံၣ်ဒီးက့လီၤ ပှၤသးကနၣ်မဲာ်ညါတကၢးန့ၣ် မ့ၢ်အဲၣ်ဒိးသးဝံၣ်ဒ်လဲၣ်န့ၣ်. အဃိန့ၣ် အဝဲသးဝံၣ် forget me now, baby, forgive me န့ၣ် အဝဲ repeat ဝဲလၢလူၢ်ဝဲတစှၤဂီၢ်ဘၣ်န့ၣ်. ဘၣ်သးကနၣ်မ့ၢ်ခါဆူညါတကၢးန့ၣ် မ့ၢ် lyric ကဟဲဒ်လဲၣ်. ကထီလီၤ ကထီလီၤ ကထီလီၤဝဲလီၤနီၤ. နၢ်ပၢၢ်ခီပညီ တပၢၢ်ဘၣ်မ့ၢ်ဧါ, တပၢၢ်ဘၣ် bro. ပှၤကနၣ်ပှၤတနၢ်ပၢၢ်နီတဂၤဘၣ်အါတက့ၢ်လီၤ. လီၤကနၣ်ခံဝီသၢဝီ, နံၤကမှံဒ်သိး ပ date first time မး အဲၣ်ဒိးတဲဝဲဒ်မး နံၤကမှံဒ်သိးပ date first time န့ၣ် နံၤကမှံဒ်သိးပ date တတဘျီန့ၣ် နံၤကမှံယါန့ၣ်မး အဲၣ်ဒိးထံၣ်က့ၤတၢ်နံၤကမှံယါန့ၣ်မး တတၢန့ၣ် ယကွၢ်သ့ၣ်မၤရဲၣ်တနၢ်ပၢၢ်ဘျီ လၢခံမး အဝဲက့ၤမၤဖျၢၣ်မး ယက့ၤနၢ်ပၢၢ်က့ၤမး တတၢန့ၣ်နၢ်ပၢၢ်ဘၣ် နံၤကမှံဒ်သိးပ date first time ကသ့ၣ်ဒံးဧါ ယပှ့ၤဝဲခဲလၢာ်ပတြၢၤနၤ ပတြၢၤနၤ ယပှ့ၤဝဲခဲလၢာ်ပတြၢၤနၤ ခီဖျိနအဲၣ်ယၤ အဃိန့ၣ် လိၣ်ဘၣ်နၤ one more time ပၢ MGC ခဲလံ bro တၢ်အဲၣ်တီပှဲၤတၢ်သးဖှံ ကလုာ်လုာ်ကလုာ်လုာ် One, two, three, four ကလဲၤတုၤလၢနအိၣ် မ့ၢ်လဲၤတုၤလၢနအိၣ် ကနၢမူနဘီပာ်ဖိ baby နသ့ၣ်ညါလံ ယနၤလီၤတံၢ် တလိၣ်တလီၤမဲာ်တံၢ် တမၤခူသူၣ်တၢ်လၢလီၢ်ခံ How is it, bro? တၢ်တယုၢ်နကနၣ်မၤသးလဲၣ်န့ၣ် မုာ်ထီၣ်တစဲးဧါ နၤန့ၣ်မုာ်တယုၢ်ဒံး တၢ်သးဝံၣ်တယုၢ်န့ၣ် တၢ်သးဝံၣ်ယတိၢ်နီၣ်ဘၣ် Forgive me now, baby, forgive me. တၢ်သးလၢယကနၣ်လီၤဆီမး တၢ်သးလၢပှၤဝဲ အဃိသတးကထီၣ်လီၤ ကထီၣ်လီၤ ကထီၣ်လီၤဝဲလီၤ နယဒုးကနၣ်နၤလၢ ဒါခူတဂၤလီၤမးနီၤ ကယအဲၣ်ဒိးမန focus န့ၣ် မုၢ်ဂၤယအဲၣ်ဒိးထိၣ်သတြီၤနၤ သးဝံၣ်တၢ်မုာ်ကတယုၢ်လၢတၢ်တယုၢ်န့ၣ် နဆိကမိၣ်လဲၣ် တၢ်တယုၢ်ဒုး အသးဝံၣ်တၢ်မုာ်ထီၣ်တစဲးမ့ၢ်ဧါ ယၤနာ်က့ ယကနၣ်ဒါခူန့ၣ် လၢမုၢ်ကတယုၢ်ဖဲ wait for me ဒီး for you န့ၣ် တၢ်ခံယုၢ်န့ၣ် for you န့ၣ် ဒါခူသးဝံၣ်န့ၣ် ဖျါဒိၣ်မုာ်ဒိၣ်မး ဒီး MJC မၤလီၤတံၢ်န့ၢ်က့ၤအီၤဖဲ ခံဆၢတဆၢဒုးတၢ်ဝံၤလံမး တၢ်သးဝံၣ်ယုၢ်န့ၣ် ကရ့ၣ်ရှဲလဲၣ် bro ခံယုၢ်တယုၢ် ပှၤတၢ်ယုၢ်ဒုး ဖဲငါယရ့ၣ်ဃိးနီၤ ပှၤတၢ်ယုၢ်ဘၣ်တၢ်ယတွၤလၢကဲးတကဘၣ်မၤလၢဃိးတဝာ်လဲၣ် ဃိးတဝာ် ခွံလၢန့ၣ် တဲဘၣ် တၢ်တယုၢ်ဒုး အံၤတၢ်တယုၢ်ဒုး ခွံလီၤနီၤ ယဟ့ၣ်ခွံလီၤ တတၢန့ၣ် နၢ်တပၢၢ်ဘၣ် bro ဖျၢၣ်န့ၣ် အဃိန့ၣ် ဘၣ်ဆၣ်တၢ်ဝဲညါဒုး ယဟ့ၣ်ခွံမး မ့ၢ်ဘၣ်ဟ့ၣ် 10 မးသ့ဒံး နာ်က့ယဟ့ၣ်ခွံမး Peace တၢ်ဘျုးကိးဂၤဒဲးလၢနသုကွၢ်တုၤလၢကတၢၢ်နီၤ မ့ၢ်ပတဲတၢ်အါလၢသ့ၣ်ညါဘၣ် တလိၣ်သး reaction သီတခါ ဟါလၢကိးဂၤဒဲး.